တနံၤညါအံၤ ဒ်ပမၤန့ၢ်တၢ်ကစီၣ်အသိးဒီး အဲၣ်ဒိးဒုးနၢ်ဟူဒီပုၢ်ဒီဝဲၢ်သ့ၣ်တဖၣ်နီၤ, လၢတၢ်ကစီၣ်ဝဲအံၤန့ၣ် ပမၤန့ၢ်ဝဲဒၣ်လၢ ဖဲ ဂီၤသီ 3 လါ 2022 နံၣ် ဂီၤခီ 1 နၣ်ရံၣ် 10 မံးနံး, ဒီးတၢ်ကဲထီၣ်သးန့ၣ် ကဲထီၣ်သးဖဲအဝဲ ဘူၣ်သိၣ်ကီၢ်ဆၣ်ထံသဒိၣ်ထးကရူၢ်ပူၤတကတီၢ်, ဒီးဘူၣ်သိၣ်ကီၢ်ဆၣ်အဝဲမဲာ်ပြ့ကရူၢ်ပူၤတကတီၢ်, ဒီး BGF 1014 ခးလီၤဝဲကျိဖးဒိၣ်လၢ ဃီၣ်ထံထး, ဒီးခးလီၤစ့ၢ်ကီးဝဲဒၣ်ကျိဖးဒိၣ်လၢ ပူကံးသဝီသ့ၣ်တဖၣ်န့ၣ် ပသ့ၣ်ညါဘၣ်ဝဲဒ်န့ၣ်, ဒီးခးဝဲကျိဖးဒိၣ်သ့ၣ်တဖၣ်အါအါဂီၢ်ဂီၢ်, ဒီးခးဝဲဒၣ် 30 တုၤလၢ 40 ဃၣ်ဃၣ်, ဒီးပသ့ၣ်ညါဘၣ်လၢခးဝဲဒၣ်န့ၣ် လီၤဘၣ်ဝဲဒၣ်လၢ ပှၤသဝီဖိဟးဂီၤဝဲဒၣ်သဝီဖိဟံၣ်တဖျၢၣ်, ဒီးမ့မ့ၢ်တခီဒီး ပသ့ၣ်ညါဒီးအသီတပတီၢ်လၢအဝဲသ့ၣ်ခး ခးနၢ်ကၠိကျိဖးဒိၣ်ဒီး ခးလီၤအဘၣ်စ့ၢ်ကီးဝဲဒီးသကိးတဂၤန့ၣ် ပသ့ၣ်ညါဘၣ်ဝဲဒ်န့ၣ်နီၤ. ဒီးအဂၤတမံၤဟီဒ်န့ၣ် တၢ်ကစီၣ်အဂၤတပတီၢ်လၢပမၤန့ၢ်ဘၣ်ဝဲဟီဒ်န့ၣ် ပသ့ၣ်ညါဝဲဒၣ် 1014 အသုးရ့ၣ်ခိၣ် ဗိုလ်မှူးကြီး ကူထီၣ်က့ၤဝဲဒၣ်သီခါ ဒီးပှၤဂၤ 50 ဂၤ ဒ်တၢ်ပာ်ဖျါန့ၢ်ပှၤအသိး, ဗိုလ်မှူးကြီး ကူထီၣ်ဝဲ သီခါလၢ ဒီးအပှၤ 50 ဂၤဟီန့ၣ် အတၢ်ပညိၣ်ဟီဒ်န့ၣ် ဒ်လဲၣ်ဟီဒ်ပသ့ၣ်ညါဘၣ်. ဘၣ်ဆၣ်သနာ်က့ဟီဒီး ခဲအံၤပမၤန့ၢ်ဒီးတၢ်ကစီၣ်အသီတပတီၢ်ဟီဒ်န့ၣ် လၢအဝဲဒၣ် ကအဲၣ်ဒိးဟဲက့ၤထီၣ်အိၣ်ဝဲဒၣ်လၢမဲာ်ပြ့ဖၠၣ်, အဲၣ်ဒိးဟဲက့ၤထီၣ်အိၣ်ဝဲဒၣ်လၢမဲာ်ပြ့ဖၠၣ်, ဒီးအဝဲန့ၣ် ပသ့ၣ်ညါလၢအဝဲသ့ၣ်မ့ၢ်ဟဲက့ၤထီၣ်အိၣ်ဝဲဒၣ်ဒီးလၢမဲာ်ပြ့ဖၠၣ်န့ၣ် ကမၤဝဲဒၣ်ကိးကဲယဲၢ်တၢ်ဖံးတၢ်မၤ, ကိးကဲယဲၢ်တၢ်ဖံးတၢ်မၤန့ၣ် ပသ့ၣ်ညါလၢကမၤဝဲ မၤထီၣ်ဝဲဒၣ် လီၢ်ကဝီၤတၢ်ဒိၣ်စိန့ၣ် ပသ့ၣ်ညါဝဲဒ်န့ၣ်. ဘၣ်မနုၤအဃိလဲၣ်န့ၣ် အဝဲကူထီၣ်သီခါဘၣ်ဆၣ်သနာ်က့ အလီၢ်အလၤဒီးအပတီၢ်န့ၣ် တၢ်တလီၤတဲာ်ကွံာ်ဘၣ်. အလီၢ်အလၤအပတီၢ်ဒ်အမ့ၢ်သုးရ့ၣ်ခိၣ်အသိးန့ၣ် အဝဲအိၣ်ဝဲဒ်သုးရ့ၣ်ခိၣ်အက့ၢ်အဂီၤအလီၢ်အလၤအသိးလီၤ. အဃိန့ၣ် အဝဲမၤဝဲဒၣ် ကမၤထီၣ်ဝဲလီၢ်ကဝီၤတၢ်ဒိၣ်စိအသီတဘျီလၢ ကဟဲက့ၤဒိၣ်စိကဒါက့ၤဒီးဝဲထဲ မဲာ်ပြ့လီၢ်ဟီၣ်ကဝီၤ တၢ်လီၢ်သ့ၣ်တဖၣ်န့ၣ်အဃိန့ၣ် ပသ့ၣ်ညါဘၣ်ဒ်န့ၣ်န့ၣ်, အဃိဒ်ပှၤ လၢအဟ့ၣ်ပှၤတၢ်ကစီၣ်သ့ၣ်တဖၣ် ဒုးသ့ၣ်ညါဘၣ်ပှၤအသိးဒီး ပဒုးသ့ၣ်ညါဘၣ်ဒီပုၢ်ဝဲၢ်သ့ၣ်တဖၣ်ဒ်န့ၣ်လီၤ. ဒီးတၢ်ဘျုးဒိၣ်မးလၢသုဒိကနၣ်ဘၣ်ဝဲဒၣ်ဖိၣ်ဃဲကီၢ်သူလ့ၤအတၢ်ကစီၣ်အံၤန့ၣ်လီၤ.